တဂီၤညါအံၤ ပကမၤလိတဲနၢ်ပၢၢ်အါထီၣ်ဘၣ်ဃးဒီးတၢ်အိၣ်မူလၢတၢ်နာ်, ဖဲလံာ်ဧ့ၤဘြံၤခိၣ် 11 ဆၢဖိ 6 တဲဝဲဒၣ်, တၢ်စူၢ်တၢ်နာ်တအိၣ်ဘၣ်န့ၣ် တၢ်မၤမုာ်ဘၣ်ကစၢ်ယွၤအသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဆူကစၢ်ယွၤအအိၣ်န့ၣ် ကဘၣ်နာ်လၢကစၢ်ယွၤအိၣ်ဝဲ. တထံၣ်န့ၣ်န့ၣ် ပကဘၣ်နာ်လၢကစၢ်ယွၤန့ၣ်အိၣ်ဝဲ, တထံၣ် ဒီးလၢအဟ့ၣ်ဘျုးဟ့ၣ်ဖှိၣ်ပှၤလၢအဃုအီၤတဖၣ်န့ၣ်လီၤ. ဖဲန့ၣ်တၢ်အိၣ်ဝဲဒၣ်ခံထံၣ်, အဆိလံာ်စီဆှံတတီၤအံၤ အဆိကတၢၢ်န့ၣ်တဲဝဲဒၣ်, တၢ်စူၢ်တၢ်နာ်တအိၣ်ဘၣ်န့ၣ် မၤမုာ်ဘၣ်ကစၢ်ယွၤအသးတသ့ဘၣ်. လၢတၢ်ခါန့ၣ်အဃိန့ၣ် ပဝဲဒၣ်ကိးဂၤဒဲး ပကဘၣ်ဟဲဆူလၢကစၢ်ယွၤအအိၣ်, ပတဲလၢပဟဲလံနာ်က့န့ၣ်န့ၣ် ပကဘၣ်နာ်လၢတၢ်ကစၢ်ယွၤအိၣ်ဝဲ, ခံန့ၣ်န့ၣ် ကစၢ်ယွၤကဟ့ၣ်ဘျုးဟ့ၣ်ဖှိၣ်ပှၤလၢအဃုအီၤ, ပှၤလၢဃုအီၤ, ပှၤလၢသူၣ်ဝံၤသးဝံၤအီၤဝဲဒၣ် ကစၢ်ယွၤကလုၢ်ကထါ, ပှၤလၢဃုကစၢ်ယွၤအမဲာ် ပှၤလၢဃုကစၢ်ယွၤနီၢ်ကီၢ်ကီၢ်န့ၣ် ကစၢ်ယွၤကဟ့ၣ်ဘျုးဟ့ၣ်ဖှိၣ်အီၤ. ပကဘၣ်နာ်တၢ်တထံၣ်န့ၣ် တၢ်ဘၣ်နာ်လၢကစၢ်ယွၤအိၣ်ဝဲ. အဃိန့ၣ် အါတက့ၢ်လံာ်စီဆှံတတီၤအံၤန့ၣ် ပဖးဖဲလီၤအခီၣ်ထံးဖဲတၢ်စူၢ်တၢ်နာ် မ့ၢ်တအိၣ်ဘၣ်န့ၣ်န့ၣ် မၤမုာ်ကစၢ်ယွၤအသးတသ့ဘၣ်. အဃိန့ၣ်န့ၣ် ပကဘၣ်လဲၤလၢတၢ်နာ် ပကဘၣ်လဲၤလၢတၢ်နာ် ဘၣ်ဆၣ်ဒီးပကဘၣ်နာ်မတၤလဲၣ် မ့ၢ်ဧါ. အဃိန့ၣ် ဖဲအံၤတဲဒၣ်တၢ်ပဘၣ်နာ်လၢကစၢ်ယွၤအိၣ်ဝဲ, နာ်လၢကစၢ်ယွၤအိၣ် နမ့ၢ်နာ်လၢကစၢ်ယွၤအိၣ်ဝဲနီၢ်ကီၢ်ကီၢ်န့ၣ်န့ၣ် အန့ၣ်န့ၣ် နသးတဒ့ဒီညီညီဘၣ်, နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်လၢနဘၣ်ကွၢ်ဆၢၣ်မဲာ်ခဲခဲအံၤ, ဘၣ်မနုၤလဲၣ် နနာ်လၢကစၢ်ယွၤန့ၣ်အိၣ်ဝဲနီၢ်ကီၢ်ကီၢ်, ဒီးခံ နတၢ်အိၣ်မူန့ၣ် နကအိၣ်မူလီၤဂာ်ဒ်သိးကစၢ်ယွၤကွၢ်လီၤနၤခဲခဲအံၤ, ဒ်သိးကစၢ်ယွၤအိၣ်ဖဲနခီၣ်ထံး အိၣ်ဖဲနကပၤခဲခဲအံၤ, နတၢ်စံးတၢ်ကတိၤ နတၢ်ပာ်သူၣ်ပာ်သး, မ့ၢ်မနုၤလဲၣ် ကစၢ်ယွၤ ဃိထံကွၢ်ဝဲဒၣ် ပှၤကိးဂၤဒဲးအသး, ကိးဖျၢၣ်ဒဲးကစၢ်ယွၤသ့ၣ်ညါတၢ်ခဲလၢာ်, ဘျီတခီၣ် ပတၢ်ပာ်သးကမၣ်ဘၣ်ဖုးလၢပှၤတဂၤဖီခိၣ် ဘျီပတဲဒၣ်နီၤ ပတဲတၢ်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 ဒီးပှၤတဂၤန့ၣ် မ့ၢ်တဲဒၣ်ဒီးပှၤတကရူၢ်န့ၣ် ပတၢ်ပာ်သးကမၣ်ဘၣ်ဖုးနီၤ ပတၢ်ထံၣ်ဆံးဟဲထီၣ် တၢ်ထံၣ်ဆံးပှၤဂၤဟဲထီၣ်မ့ၢ်ဂ့ၤ တၢ်ပာ်ထီၣ်ထီသးဟဲထီၣ်မ့ၢ်ဂ့ၤ, ပတၢ်သးဘၣ်အၢပှၤတဂၤန့ၣ် ဟဲအိၣ်ထီၣ်မ့ၢ်ဂ့ၤ, ခီဖျိလၢပူၤလီၢ်ပူၤကျဲဧါ ခီဖျိလၢမတၤနီၤ အဃိန့ၣ် ကစၢ်ယွၤဃိ ဘၣ်မနုၤဃိလဲၣ် ခဲအံၤန့ၣ် ပနာ်လၢကစၢ်ယွၤန့ၣ်အိၣ်ဝဲနီၢ်ကီၢ်ကီၢ်, အဃိန့ၣ် ဘၣ်တၢ်ဟဲဘၣ်သးတမုာ်ဘၣ်အီၤ, က့ၤတုၤလၢဒီး ဘၣ်ကစၢ်ယွၤ သ့ဃၢၤယသး, မၤကဆှီယသး, အဘၣ်ယၤတမုာ်ဘၣ်သးတခါအံၤ, သ့ကဆှီကွံာ်ယၤ မၤကဆှီကွံာ်ယၤ, လူလီၤနတၢ်အဲၣ် လၢကစၢ်ယွၤလုၢ်ထါပူၤတဲဝဲဒၣ် အန့ၣ်န့ၣ် ကစၢ်ယွၤလူလီၤအတၢ်အဲၣ်လၢပပူၤ ခီဖျိယွၤသးစီဆှံ, အဃိန့ၣ်န့ၣ် ဃ့လၢယွၤသးစီဆှံကလူလီၤတၢ်အဲၣ်, လူလီၤကစၢ်ယွၤတၢ်အဲၣ်လၢနပူၤ, ဒီးဘၣ်မနုၤဃိလဲၣ် ကစၢ်ယွၤတၢ်အဲၣ်ကဘၣ်အိၣ်လၢနပူၤဆိဝံၤမးလၢဒီး နအဲၣ်ပှၤဂၤန့ၣ်, နအိၣ်မူလၢအဲၣ်ပှၤဂၤန့ၣ်, အဃိန့ၣ် ဟဲက့ၤဒၣ်လၢတၢ်ဂ့ၢ်ခီၣ်ထံးဖဲအံၤတဲဝဲဒၣ်, တၢ်ဘၣ်နာ်လၢကစၢ်ယွၤအိၣ်ဝဲ, ခံပဘၣ်နာ်လၢကစၢ်ယွၤန့ၣ် ဟ့ၣ်ဘျုးဟ့ၣ်ဖှိၣ်ပှၤလၢအဃုအီၤနီၢ်ကီၢ်ကီၢ်, တၢ်ခံထံၣ်, အဃိန့ၣ် အါစုအါဘျီပှၤနာ်ဒံးဝဲဒၣ်လၢတၢ်ဖှီၣ်တၢ်ယာ်န့ၣ် ဟဲလၢကစၢ်ယွၤ, ပှၤနာ်ဒံးဝဲလၢတၢ်ဆူးတၢ်ဆါန့ၣ် ဟဲလၢကစၢ်ယွၤ, ကစၢ်ယွၤန့ၣ် အဲၣ်ဒိးဟ့ၣ်ဘျုးဟ့ၣ်ဖှိၣ်ဝဲဒၣ်အဖိအလံၤ အဲၣ်ဒိးမၢအဖိအိၣ်မူလၢဟီၣ်ခိၣ်ချၢအံၤန့ၣ် ပှဲၤဒီးတၢ်မၤနၢၤ, အဲၣ်ဒိးမၢပကဲထီၣ်ဝဲဒၣ်အခၢၣ်စးလၢဟီၣ်ခိၣ်ချၢအံၤ, အဃိန့ၣ် ပပၢ်ကစၢ်ယွၤန့ၣ် ပဘၣ်ထံၣ်တမံၤယဲလၢမူခိၣ်န့ၣ် အဟံၣ်အဃီန့ၣ် မၤသးဒ်လဲၣ်, အအိၣ်လၢဒဲပူၤဧါ, အတအိၣ်လၢဒဲပူၤဘၣ်, အအိၣ်လၢအဒၢးန့ၣ်ကဲထူ, ထဲလီၤကျဲန့ၣ်ကဲဒါလီၤလၢထူ, အဃိန့ၣ် ပၢ်ကစၢ်ယွၤန့ၣ် အထူဝဲတီၤဝဲ, အဃိန့ၣ်န့ၣ် ကစၢ်ယွၤန့ၣ်န့ၣ် အဲၣ်ဒိးမၢပှၤဟီၣ်ခိၣ်ဖိထံၣ်ပှၤန့ၣ် ထံၣ်ဝဲဒၣ်ကစၢ်ယွၤ, အဃိန့ၣ် လီၤတံၢ်လံ ကစၢ်ယွၤတအဲၣ်ဒိးမၢပအိၣ်မူဖှီၣ်ဖှီၣ်ယာ်ယာ်ဘၣ်, ပှၤတနီၤတဲဝဲဒၣ်အိၣ်မူဖှီၣ်ဖှီၣ်ယာ်ယာ်န့ၣ်ဂ့ၤ ဒ်သိးလၢပကန့ၢ်ဝဲဒၣ်တၢ်မၤလိအါအါ, လဲၤခီဖျိဘၣ်တၢ်အိၣ်မူတၢ်မၤလိအါအါ, ဘၣ်ဆၣ်ဒီး နတလိၣ်ဘၣ်လဲၤခီဖျိတၢ်အိၣ်မူလၢနဖှီၣ်အဃိဘၣ်, နကဲဒိၣ်အဃိနအိၣ်မူ ထူးထူးတီၤတီၤအဃိန့ၣ်န့ၣ် နမၤလိန့ၢ်တၢ်န့ၣ်စ့ၢ်ကီးလီၤ. နကျိၣ်စ့အိၣ်အါ နပှ့ၤအါထီၣ်အဝဲဒၣ် တၢ်သိၣ်လိသီလိဘၣ်ဒီးကစၢ်ယွၤကလုၢ်ကထါ နမၤလိအါထီၣ်ဘၣ်နီၢ်ဆိကစၢ်ယွၤကလုၢ်ကထါအါထီၣ်ဒံး မ့ၢ်ဧါ. အဃိန့ၣ် ပဘၣ်နာ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအဂ့ၤဝဲ, ကစၢ်ယွၤလၢအဟ့ၣ်ဘျုးဟ့ၣ်ဖှိၣ်တၢ် ပှၤလၢဃုအီၤ. တၢ်ခံထံၣ်အံၤ ပကဘၣ်နာ်အီၤနီၤ, စဲးလၢအဒီးလၢလံာ်ရိမ့ၤခိၣ် 1 ဆၢဖိ 17, ရိမ့ၤခိၣ် 1 ဆၢဖိ 17, အဂ့ၢ်ဒ်အံၤ, တၢ်သးခုအကစီၣ်လီၣ်ဖျါထီၣ်ကစၢ်ယွၤအတၢ်ပာ်တီပာ်လိၤပှၤကညီဒ်လဲၣ်အဂ့ၢ်န့ၣ်လီၤ. မၤဝဲခီဖျိတၢ်စူၢ်တၢ်နာ် စးထီၣ်လၢအခီၣ်ထံးတုၤလၢအကတၢၢ်လီၤ. ဒ်တၢ်ကွဲးအသးစီဆှံစံးဝဲအသိး, ပှၤလၢအဘၣ်တၢ်ပာ်တီပာ်လိၤအီၤလၢကစၢ်ယွၤခီဖျိတၢ်စူၢ်တၢ်နာ်န့ၣ် ကမူဝဲလီၤ. ဖဲကဘၣ်ကျိးထံဝဲဒၣ်လၢ ကမူဝဲလၢတၢ်နာ်လီၤ. လၢကိၤလၤဝါကျိာ်န့ၣ် တဲဝဲ the righteous ပှၤတီပှၤလိၤ will live ကအိၣ်မူ by faith လၢတၢ်နာ်. ပှၤတီပှၤလိၤဟီဒ်မ့ၢ်မတၤလဲၣ်ဖဲ, ပှၤလၢ the righteous ဖဲတဲဒၣ်ပှၤလၢဘၣ်တၢ်ပာ်တီပာ်လိၤ ပှၤကျိးထံတၢ်တတီၤအံၤ ဖးဘၣ်ညါပှၤလၢအဘၣ်တၢ်ပာ်တီပာ်လိၤ, ပကနီၣ်ကစၢ်ဒၣ်ဝဲ ပတမ့ၢ်ပှၤတီပှၤလိၤဘၣ်, ဘၣ်ဆၣ်ဒီး ပဘၣ်တၢ်ပာ်တီပာ်လိၤဘၣ်, ပပၣ်လၢပှၤတီပှၤလိၤအကျါလံ. ခီဖျိမတၤလဲၣ်, ခီဖျိလၢ ပအၢၣ်လီၤတူၢ်လိာ်လၢ ကစၢ်ယ့ၣ်ၡူးခရံာ်န့ၣ် ဟဲတူၢ်, ဟဲအုၣ်က့ၤခီၣ်က့ၤပှၤ ဟဲတူၢ်တၢ်လၢပလီၢ်, ပတၢ်တတီတလိၤ လဲၤအိၣ်လၢအလိၤဒီး အဝဲလဲၤတူၢ်န့ၢ်ပှၤလၢထူသညါအလိၤ ဒီးအတၢ်တီတၢ်လိၤ ကျၢၤဘၢဃာ်ပှၤ. အဃိန့ၣ် အဝဲဒၣ်မ့ၢ်ယအၢၣ်လီၤလီၤ ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢယလီၢ်လီၤ, ဒီးယအၢၣ်လီၤလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤအုၣ်က့ၤခီၣ်က့ၤယၤ ဒီးမ့ၢ်ယကစၢ်ဒီးယကပိာ်ထီၣ်ယၤခံ. The moment တတူၢ်လၢဖဲနအၢၣ်လီၤ နာ်, နၢ်ဟူ, နာ်, ပၢထီၣ်လၢနသး, ဒီးနအၢၣ်လီၤတူၢ်လိာ်, မ့ၢ်ပှၤဟဲတူၢ်အၢၣ်လီၤတူၢ်လိာ်နၤတန့ၢ်ဘၣ် နနီၢ်ကစၢ်ဒၣ်ဝဲလီၤ နကဘၣ်တူၢ်လိာ်, မ့ၢ်ယအၢၣ်လီၤလီၤန့ၣ် တထံၣ်ဃီန့ၣ်န့ၣ် နဘၣ်တၢ်ပာ်တီပာ်လိၤနၤလၢပှၤတီပှၤလိၤအကျါလံ. အဃိန့ၣ် ဖဲန့ၣ် ပှၤလၢဘၣ်တၢ်ပာ်တီပာ်လိၤအီၤ ပှၤတဒူၣ်အံၤ မ့မ့ၢ်လၢပှၤလၢတတူၢ်လိာ်ဝဲဒၣ် အၢၣ်လီၤတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် မ့ၢ်ပှၤအုၣ်က့ၤခီၣ်က့ၤအီၤ ပှၤလၢဟဲတူၢ်တၢ်ကမၣ်လၢအလီၢ်ဒိၣ်အီၤဒၣ် ပှၤတဒူၣ်န့ၣ် ဘၣ်တၢ်ပာ်တီပာ်လိၤအီၤတသ့ဘၣ်. ဟဲအိၣ်လၢပှၤတီပှၤလိၤ, တၢ်ပာ်ပနီၣ်အီၤလၢပှၤတီပှၤလိၤကျါတသ့ဘၣ်. တၢ်အတၢ်ကမၣ်အိၣ်ဝဲ, ဝဲန့ၣ်ပတၢ်ကမၣ်အိၣ် ပှၤဟီၣ်ခိၣ်ဖိန့ၣ် တၢ်ကမၣ်အိၣ်ကိးဂၤဒဲးလီၤ. ဘၣ်ဆၣ်ဒီးတၢ်လၢလီၤဆီလိာ်သးန့ၣ် ပှၤလၢအၢၣ်လီၤတူၢ်လိာ်လၢကစၢ်ယ့ၣ်ၡူးဟဲတူၢ်တၢ်ကမၣ်လၢအလီၢ်န့ၣ် မ့ၢ်ယအၢၣ်လီၤလီၤ, ယကပိာ်ထီၣ်ကစၢ်ယ့ၣ်ၡူးခရံာ်အခံလီၤ, ကစၢ်ယ့ၣ်ၡူးခရံာ်မ့ၢ်ယကစၢ်ထဲတဂၤဧိၤလီၤ. ကစၢ်ယွၤဟဲလီၣ်ဖျါထီၣ်တၢ်အဲၣ်ဆိ, ဒီးယကအဲၣ်ဆၢက့ၤအီၤ ယကပိာ်ထီၣ်ယၤခံ. ပှၤဒူၣ်အံၤဒုန့ၣ် ဘၣ်တၢ်ပာ်တီပာ်လိၤ ခီပညီန့ၣ်, အဃိန့ၣ် ပှၤလၢဘၣ်တၢ်ပာ်တီပာ်လိၤအီၤလၢကစၢ်ယွၤ ခီဖျိတၢ်စူၢ်တၢ်နာ်န့ၣ်, ခီဖျိစူၢ်နာ်ကစၢ်ယ့ၣ်ၡူးခရံာ် ကမူဝဲလၢတၢ်နာ်လီၤ တဲဒၣ်. အဃိန့ၣ် ပှၤတီပှၤလိၤ ပသ့ၣ်ညါလံ ပှၤတီပှၤလိၤန့ၣ် ပှၤဖဲလဲၣ်တဒူၣ်လဲၣ်, လၢမ့ၢ်ဒၣ်နၤနၤယၤယၤန့ၣ် ပကဘၣ်အိၣ်မူလၢတၢ်နာ်, we live by faith. အဃိန့ၣ် တၢ်လၢတၢ်နာ်န့ၣ်န့ၣ်, နအိၣ်မူလၢတၢ်နာ်န့ၣ်န့ၣ် ကျဲအိၣ်ဘိဘိ, ဘၣ်ဆၣ်ဒီးကျဲလၢအကျါတဘိလၢနက exercise နကအိၣ်မူ, နတဲလၢ နတဲကိးနံၤဒဲးလၢ ဘၣ်အိၣ်မူလၢတၢ်နာ် ယနာ်လံ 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 ဘၣ်ဆၣ်ဒီး နကဘၣ်လီၤ practical ယံၤ နကဘၣ်လဲၤခီဖျိ, နကဘၣ်လဲၤခီဖျိဘၣ်လၢနကစၢ်ယံၤ နတဲလီၤတခါ နသ့ၣ်ညါလံတသ့ဘၣ် နကဘၣ်အိၣ်မူ လဲၤလီၤအိၣ်မူလၢနကစၢ်, တဲအဒိ နသ့ၣ်ညါလၢကၠီလံစံာ်ပျီတဘ့ၣ်န့ၣ် ဘၣ်မၤကဲအံၤကဲအံၤ ဘၣ်ခူၣ်လီၤဘၣ်ဖျးဘၣ် ဘၣ်ဆၣ်ဒီး နကဘၣ်လဲၤလီၤဝၢ်လီၤလၢနကစၢ် လဲၤလီၤမၤ. အဃိန့ၣ် ဖဲပတဲလၢပသ့ၣ်ညါလံ ပကဘၣ်အိၣ်မူလၢတၢ်နာ်, အဃိန့ၣ် ပကဘၣ်လဲၤအိၣ်မူလိၣ်လၢတၢ်နာ်, ပဘၣ်လဲၤခီဖျိဝဲဒၣ်တၢ်အိၣ်မူတခါအံၤ တၢ်အိၣ်မူလၢတၢ်နာ်, ဒီးကျဲလၢအကျါတဘိလၢပက exercise ဝဲဒၣ် faith ပကအိၣ်မူသူ, ပကတဲလၢသူလိဧါ, ပကတဲလၢသူလိဝဲဒၣ်ပတၢ်နာ်, တၢ်အိၣ်တိၤလၢသူလိဟါန့ၣ် ယသူတပီၢ်မုၢ်ဂၤဘၣ်နီၤ, ပကတဲလၢပအိၣ်မူလၢတၢ်နာ်ကျဲတဘိကသ့အဂီၢ်န့ၣ်န့ၣ် ခီဖျိတၢ်ဟ့ၣ် ခီဖျိတၢ်ဟ့ၣ်, ဖဲလံာ်လူၤကၣ်အခိၣ် 6 ဆၢဖိ 38 န့ၣ်, ကစၢ်ယ့ၣ်ၡူးခရံာ်တဲယဲ, ဟ့ၣ်တၢ်လၢပှၤဂၤတက့ၢ်, give, and it will be given to you. ဟ့ၣ်တၢ်လၢပှၤဂၤတက့ၢ်, ဒီးကစၢ်ယွၤကဟ့ၣ်တၢ်လၢသုလီၤ. ဟ့ၣ်တၢ်, ဟ့ၣ်ဆိတၢ်, ဒီးတၢ်ကဟ့ၣ်ခိၣ်ခံသု. သပှၢ်ကတၢၢ် သုကဒိးန့ၢ်ဘၣ်တၢ်လၢအဘၣ်တၢ်ဃီၣ်အီၤပှဲၤထီၣ်, ပှဲၤထီဒီးတၢ်ကဟ့ၣ်လီၤသု တၢ်အါအါဂီၢ်ဂီၢ်, ဒီးကလူလီၤအီၤလၢသုစုပူၤထဲသိးသုဟံးဃာ်အီၤသ့ဝဲန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤကဃီၣ်ဟ့ၣ်တၢ်လၢသုပှဲၤသိးသိးသုဃီၣ်ဟ့ၣ်တၢ်လၢပှၤဂၤန့ၣ်လီၤ. ကစၢ်ယွၤကကၠီၤဝဲ နဟ့ၣ်တၢ်န့ၣ်အမျးကယၤ, အကံလိ ထဲထဲလဲၣ်, အိၣ်ပှဲၤခံလဲၣ်. အဃိန့ၣ် နဟ့ၣ်ပှဲၤန့ၣ် ကဟဲက့ၤကဒါအံၤ ဒ်သိးနဟ့ၣ်န့ၣ်. ဖဲန့ၣ် ကစၢ်ယွၤအဲၣ်ဒိးသိၣ်လိပှၤဒ်လဲၣ်, ကစၢ်ယွၤအဲၣ်ဒိးသိၣ်လိပှၤလၢ အလီၢ်ကီဒၣ်လၢအဖိလံၤကိးဂၤဒဲးန့ၣ်န့ၣ် ကအိၣ်မူအပတီၢ်ဒုးဒၣ်လဲာ်လၢတဘၣ်ကဲပှၤလၢဃ့တၢ်ဘၣ်. ယၤစုယဲ ယၤစုယဲဃ့တၢ်, အဲၣ်ဒိးမၢဒၣ်ဖိကိးဂၤဒဲးဟဲတုၤ မုၢ်တနံၤန့ၣ် ဟဲတုၤလၢတၢ်လီၢ်လၢ ကအိၣ်အံၤ position ကအိၣ်အံၤတၢ်လီၢ်လၢဘၣ်ဟ့ၣ်တၢ်အလီၢ်, ဘၣ်ဟ့ၣ်တၢ် ဟ့ၣ်တၢ် ဟ့ၣ်တၢ် ဟ့ၣ်တၢ်လဲၤလဲၤလီၤ. အဲၣ်ဒိးမၢအဖိလံၤဟဲတုၤကိးဂၤဒဲး. ဘၣ်မနုၤဃိလၢနဟဲအိၣ်တုၤလၢတၢ်လီၢ်လၢနဘၣ်ဟ့ၣ်တၢ်အလီၢ်လဲၣ်န့ၣ်န့ၣ်, လၢအဂၤတထံၣ်န့ၣ်န့ၣ် တၢ်လိၣ်လၢအိၣ်လၢနၤတအိၣ်နီတမံၤလၢၤဘၣ်, တၢ်အိၣ်လၢနၤလၢပှဲၤလံ. အဃိန့ၣ် အိၣ်လၢနၤလၢပှဲၤလၢလီၤလူလီၤဘျၢၣ်, တၢ်လၢလီၤလူလီၤဘျၢၣ်န့ၣ် နတလိၣ်ဘၣ်လၢၤဘၣ်န့ၣ် နဟ့ၣ်ပှၤသ့. ကစၢ်ယွၤအဲၣ်ဒိးမၢအဖိလံၤန့ၣ် ဟဲတုၤဝဲဒၣ်လၢ တၢ်လီၢ်တတီၤအံၤ လၢ တုၤလၢဘၣ်ဟ့ၣ်တၢ် ဟ့ၣ်တၢ် ဟ့ၣ်တၢ်လဲၤလဲၤလီၤ. တလိၣ်လၢဘၣ်ဃ့, တဘၣ်အိၣ်တၢ်လီၢ်လၢဘၣ်ဃ့တၢ်ဘၣ်. အဃိန့ၣ် ဘၣ်ဆၣ်ဒီးဖဲဖဲအီၤဒုန့ၣ် တဲဒၣ်ဟ့ၣ်, ဟ့ၣ်ဆိ, ပှၤတနီၤတဲဒၣ်ခိးလၢ ဟ့ၣ်ညီဒံးပလဲၤ တၢ်ခိးဒံးကွၢ်လၢက့ တၢ်အိၣ်သးဂ့ၤဒိၣ်ထီၣ်ကဲ, တၢ်အိၣ်သးမ့ၢ်ဟဲဂ့ၤဒိၣ်ထဲမးလၢဒီး ယကစးထီၣ်ဟ့ၣ်, ပကစးထီၣ်ဟ့ၣ်နီၤ မါနီၤ, ပကစးထီၣ်ဟ့ၣ်နီၤ ဝၤနီၤ, ခိးဒံးကွၢ်ဒီးနီၤ, ခိးကွၢ်လၢတၢ်အိၣ်သးတခါအံၤဒီး ခိးဒီးဝဲ 6 လါဒီး ခိးဒီးဝဲဒီး 8 လါဒီး နမ့ၢ်ကဲပှၤလၢ တၢ်ထံၣ်ကကန့ၣ်ဒီး ဟ့ၣ်တၢ်ကန့ၣ်န့ၣ် နတအိၣ်မူလၢတၢ်နာ်ဘၣ်. နတအိၣ်မူလၢတၢ်နာ်ဘၣ်. တၢ်နခိးတုၤလၢ တၢ်အိၣ်သးဘၣ်ဂီၤ နလဲၤတၢ်လၢတၢ်ထံၣ်လံ နတလဲၤတၢ်လၢတၢ်နာ်လၢၤဘၣ်. နခိးလၢတၢ်အိၣ်သးဘၣ်ဂီၤမးနဟ့ၣ်, ဖဲအီၤဒီး ကစၢ်ယ့ၣ်ၡူးခရံာ်သိၣ်လိပှၤဒီး လၢအဂၤတပၤ တဲလၢဟ့ၣ်ဆိပှၤဒီးတဲဒၣ်, ဟ့ၣ်ဆိတဲဒၣ်, ဟ့ၣ်တၢ်လၢပှၤဂၤတက့ၢ်, အိၣ်မူလၢဟ့ၣ်တၢ် ဒီးကစၢ်ယွၤကဟ့ၣ်တၢ်လၢသုလီၤ. ဟ့ၣ်ဆိ, ဘျီန့ၣ် နဘၣ်နာ်လၢကစၢ်ယွၤန့ၣ် အိၣ်ဝဲ, ဒီးကစၢ်ယွၤန့ၣ် ကဟ့ၣ်ဘျုးဟ့ၣ်ဖှိၣ် ကဟ့ၣ်က့ၤနၤတၢ်. နမ့ၢ်နာ်လၢကစၢ်ယွၤအိၣ်ဝဲနီၢ်ကီၢ်ကီၢ်န့ၣ် နဟ့ၣ်ဘူးလီၤ. ဘၣ်မနုၤအဃိလဲၣ်, နနာ်လၢကစၢ်ယွၤ, နနာ်လၢကစၢ်ယွၤအိၣ်ဝဲဒီးနနာ်လၢကစၢ်ယွၤကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီ. သုကဘၣ်ကနၣ်တုၤလၢအကတၢၢ်နီၤ, တၢ်ကစီၣ်တခါအံၤ အဝဲဒၣ်စဲးကနၣ်ဒီးတုၤလၢအကတၢၢ်, သုမ့ၢ်တကတၢၢ်န့ၣ် သုကတပျးဝဲဒၣ် တၢ်ဂ့ၢ်ဖးဒိၣ်တဘျုးထံၣ်ညါ. အဃိန့ၣ် ဖဲဖဲန့ၣ် ခံထံၣ်တထံၣ်န့ၣ် တဲဝဲဒၣ် For with the measure you use, it will be measured to you. လၢနအိၣ်ဒီးတၢ်ကၠီၤကံလိယံၤဖဲနီၤ နဟ့ၣ်တၢ်န့ၣ်, အဃိန့ၣ် ကစၢ်ယွၤကကၠီၤဝဲနဟ့ၣ်တၢ်, ဖဲဖဲန့ၣ် တၢ်ကၠီၤဖဲခါန့ၣ်န့ၣ် တမ့ၢ်လၢ ယအဲၣ်ဒိးတဲသိးပနၢ်ပၢၢ်ကညီအဂီၢ်န့ၣ်န့ၣ် ယမ့ၢ်တဲလၢ 1 ကံလိဧါ 5 ခံဧါ 3 ခံဧါ မတၤ အတရှဲဘၣ်ဘၣ် ပကတဲလၢအမျးကယၤ, ဘၣ်မနုၤအဃိလဲၣ် တဘျီခီန့ၣ် က့ 5 ဘးလၢပှၤကၠိဖိတဂၤအဂီၢ်န့ၣ်န့ၣ် အမျးကယၤအါဒၣ်, ဘၣ်ဆၣ်ဒီးက့ 5 ဘးလၢ ပှၤတၢ်ဟဲနုာ်တလါ 50000 တလါ 10000, တလါ 50000, က့ 5 ဘးန့ၣ်လၢပှၤတဒူၣ်အဂီၢ်အမျးကယၤ အကံလိကၢ်လီၤမး, ယအဲၣ်ဒိးတဲန့ၣ်, အဃိန့ၣ်န့ၣ် ကစၢ်ယွၤကကၠီၤဝဲအကံလိ, ကထိၣ်ဝဲနီၤ နဟ့ၣ်တၢ်ထဲထဲလဲၣ်, အဃိန့ၣ် ဖဲဖဲအံၤ တလိၣ်ခိးလၢၤဘၣ်, ဟ့ၣ်ဆိ တလိၣ်ခိးလၢ တ တၢ်အိၣ်သးအါထီၣ် တၢ်အိၣ်သးဂ့ၤထီၣ်နီၤ, အန့ၣ်န့ၣ် တၢ်အိၣ်သးဃံးဒံးခဲခဲအံၤ ကကန့ၣ်ခါနတအိၣ်မူလၢတၢ်နးလၢၤဘၣ်, တၢ်နခီတုၤလၢ နထံၣ်ဝဲဒၣ်တၢ်အိၣ်သးဂ့ၤထီၣ် ခဲခဲအံၤဒီး ဖဲအံၤတဲဒၣ်ပှၤတီပှၤလိၤန့ၣ် ကဘၣ်အိၣ်မူလၢတၢ်နာ်လီၤ. အဃိန့ၣ် မ့ၢ်ယနာ်လံ ယနာ်လံ မ့ၢ် okay မ့ၢ်ကန့ၣ်အီၤဒီး ပကအိၣ်မူဝဲလၢတၢ်နာ်ထံၣ် အိၣ်မူယါလီၤ. သရၣ်မ့ၢ်ကန့ၣ် ယအိၣ်မူလၢတၢ်နာ်ကသ့ယါလဲၣ်. Okay ဂ့ၤလံ ခဲအံၤ ကျဲလၢအဂၤတဘိန့ၣ်န့ၣ် ပဖးခဲလီၤ. Exercise ဝဲဒၣ်လိဝဲဒၣ်တၢ်ဟ့ၣ်, ဟ့ၣ်ဆိ ဟ့ၣ်လံ နာ်က့နာ်လၢ နကန့ၢ်ဘၣ်ဂ့ၤ နနာ်လၢနကဒိးန့ၢ်ဘၣ်ဂ့ၤ, ဟ့ၣ် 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 ဒိးန့ၢ်ဘၣ် ဒိးန့ၢ်ဘၣ်. ဘၣ်မနုၤဃိလဲၣ်, နဟ့ၣ်ဒ်အါဒီး ဟဲဝဲဟဲက့ၤဒ်အါထီၣ်အါထီၣ်အါထီၣ်တုၤဒၣ်လဲာ်လၢနအိၣ် နကဘၣ်တၢ်လီၢ်လၢနတဘၣ်ဃ့တၢ်လၢၤဘၣ်. ဒီးဖဲ ပှၤကညီတဲဒၣ်စီဆှံဧၢ, နတဲဒၣ်တခါအံၤန့ၣ်န့ၣ် အပိၢ်တလၢ နဘၣ်ကွၢ်ဝဲ တၢ်အိၣ်သးလၢအနီၢ်နီၢ်ကီၢ်ကီၢ်ယ့ၤ နဘၣ်ကွၢ်တၢ်အိၣ်သးလၢအမ့ၢ်အတီကီၢ်က့ၤ, နတဲလီၤတၢ်ယဲကဲအံၤ ဘၣ်ဆၣ်ဒီး နတဲတၢ်ခါအံၤအပိၢ်တလၢ, ပဘၣ်ပှ့ၤအီၣ်ဒံးကီၢ်အံသၣ်ဒံးဒီး ပဘၣ်ပှ့ၤအီၣ်ဒံးကီၢ်ညၣ်အုၣ်ဒံးဒီး, ဘၣ်ဆၣ်ဒီးလၢလံာ်လူၤကၣ်ခိၣ် 21 ဆၢဖိ 1 တုၤလၢ 4 န့ၣ်, ကစၢ်ယ့ၣ်ၡူးခရံာ်အီၤဒီးတထံၣ်ဝဲယၤန့ၣ်ဘၣ်. ဖဲအံၤပိာ်မုၣ်တဂၤန့ၣ်န့ၣ် အတိၢ်ထီၣ်လီၤခံဘ့ၣ်လီၤ. တၢ်တအိၣ်နီတမံၤလၢၤဘၣ်. တိၢ် တဲလၢတၢ်တအိၣ်နီတမံၤဘၣ်ဒီး ကမၣ်တကဲး နာ်က့လၢအတိၢ်န့ၣ် အိၣ်ထီၣ်ခံဘ့ၣ်လီၤ. တိၢ်လၢအဂၤတအိၣ်လၢၤဘၣ်. အတိၢ်လီၤခံဘ့ၣ်လီၤ. လၢန့ၣ် ယ့ၣ်ၡူးကွၢ်တၢ်ဝးတရံးဒီးထံၣ်ဘၣ် ပှၤထူးပှၤတီၤတဖၣ်ဒၢနုာ်လီၤအတၢ်ဟ့ၣ်တဖၣ်ဆူတၢ်လုၢ်ဟံၣ် အတၢ်ပာ်ဖှိၣ်ကျိၣ်စ့အလီၢ်န့ၣ်လီၤ. ဒီးအဝဲဒၣ်ထံၣ်ဘၣ်စ့ၢ်ကီးမုၣ်ကမဲလၢအဖှီၣ်မးတဂၤ ဒၢနုာ်လီၤတိၢ်ဂီၤမဲာ်ဖိခံဘ့ၣ်လီၤ. အဝဲဒၣ်စံးဝဲ, ယစံးဘၣ်တဲဘၣ်သုလၢ မုၣ်ကမဲအဖှီၣ်အယာ်တဂၤအံၤ ဒၢနုာ်လီၤတၢ်အါန့ၢ်ဒံးပှၤအဂၤတဖၣ်လီၤ. အဂ့ၢ်ဒ်အံၤ, ပှၤအဂၤတဖၣ်ဟ့ၣ်လီၤအတၢ်ဟ့ၣ်လၢအတၢ်ထူးတၢ်တီၤအဘျဲၣ်အစဲၤအပူၤလီၤ. မ့မ့ၢ်အဝဲဒၣ်န့ၣ် မ့ၢ်ဖှီၣ်ဝဲယာ်ဝဲထဲထဲအံၤသနာ်က့, ဟ့ၣ်လီၤတၢ်လၢအအိၣ်ဒီးခဲလၢာ်လၢအကလုၢ်အီၣ်အသးသမူအဂီၢ်လီၤ. သုထံၣ်ဧါ, ဟ့ၣ်ဆိ အဝဲကစၢ်ယ့ၣ်ၡူးခရံာ်တူၢ်လိာ်ဝဲခဲလၢာ်, ကစၢ်ယ့ၣ်ၡူးခရံာ် ကွၢ်ဝဲဒၣ်လၢနသး န motive နအိၣ်မူလၢ နနာ်အီၤန့ၢ်ကစၢ်ယွၤနီၢ်ကီၢ်ကီၢ်ယၤ, နနာ်အီၤမ့ၢ်န့ၢ်နဟ့ၣ်ဘူၣ်လီၤ. ဟ့ၣ်ဆိ လၢခံထံၣ်တထံၣ်န့ၣ် နသး နဘၣ်သမံသမိးနသး, နဟ့ၣ်ခါအံၤန့ၣ် နတၢ်ပာ်သးအိၣ်နသးလဲၣ်တၢ်, လၢအကျါထံၣ်န့ၣ် နတၢ်ပာ်သးကဘၣ်အိၣ်ဝဲဒၣ်လၢ နအဲၣ်ဒိးထံၣ်ဝဲဒၣ်ကစၢ်ယွၤဘီမုၢ်လဲၤလီၤ. တမ့ၢ်လၢတၢ်ပာ်သးအိၣ်လၢ တၢ်န့ၢ်အါထီၣ်လၢကလဲၤလၢ casino စဲးဖိ, တၢ်န့ၢ်အါထီၣ်လၢ ချံအိၣ် ချံကဘီအိၣ်ခံဘ့ၣ်လံန့ၣ် လဲၤဟံးအါထီၣ်တဘ့ၣ်ဂၤဒီး တမ့ၢ်ယၤန့ၣ်ဘၣ်. လၢ ယကဟ့ၣ်အါထီၣ်ပှၤ ယကမၤဘျုးမၤဖှိၣ်မၤဂ့ၤအါထီၣ်ပှၤ ဟ့ၣ်အါထီၣ်ပှၤဖှီၣ်ယာ်ဖိကသ့, အိၣ်မူလၢကဲလၢပှၤဟ့ၣ်တၢ်, မၤစၢၤပှၤလၢဘၣ်တၢ်ဆီၣ်သနံး, သူၣ်ထီၣ်တၢ်အိၣ်ဖှိၣ်, လီၢ်ခီထံၣ်ဒၣ်ကစၢ်ယွၤဘီမုၢ်လဲၤဒီး ဒ် ကျဲ နမၤစၢၤကသ့ဟီဒုးကျဲလၢဂၤတဘီဒုး နကဘၣ်ဟ့ၣ်တၢ် နကဘၣ်ဟ့ၣ်တၢ် နကဘၣ်ဟ့ၣ်တၢ်, ဘၣ်ဆၣ်ဒီးလၢ အဒိၣ်ကတၢၢ်စ့ၢ်ကီးလၢအကျါထံၣ်န့ၣ် ဖဲနဟ့ၣ်ခါနဘၣ်နာ်လၢကစၢ်ယွၤန့ၣ်အိၣ်ဝဲ, ကစၢ်ယွၤန့ၣ်အိၣ်ဝဲနီၢ်ကီၢ်ကီၢ်, အဃိန့ၣ်န့ၣ် နဟ့ၣ်ဘူးဝဲန့ၣ် ဒ်လဲၣ်ဒ်လဲၣ်န့ၣ် နနာ်လီၤ လၢကစၢ်ယွၤန့ၣ်တီဒီးကလုၢ် အဃိန့ၣ်န့ၣ် အတပိၢ်ဘၣ်, ဒီးကစၢ်ယွၤကွၢ်ဝဲဒၣ်လၢအမျးကယၤဖဲဖဲနီၤ, အဃိန့ၣ် တဲဘၣ်စၢၤလၢအခီၣ်ထံး, ကစၢ်ယွၤကွၢ်ဒၣ်အမျးကယၤ, ဟ့ၣ်အါဟ့ၣ်စှၤ, နဟ့ၣ်ထဲလဲၣ် တဘၣ်ဃးဒီးယၤဘၣ်, နၤဒီးကစၢ်ယွၤ, ယဟ့ၣ်ထဲလဲၣ် နတလိၣ်ဟဲသံကွၢ်ယၤ, နတလိၣ်ဟဲ ဒုၣ်ဒွဲၣ်စံးအၢယၤဘၣ်, ယၤဒီးကစၢ်ယွၤအဘၢၣ်တီၢ်, ဖဲမဟါ လၢမဟိနံၤ ယက့ၤလီၤဟးလၢဒ်လဲၤတုၤဘၣ်လၢတၢ်အိၣ်ဖှိၣ်တတီၤ, ဒီး ယတချုးက့ၤလၢအဝဲ လၢအကျါတဂၤဟဲယူၤအီၤန့ၢ်ယၤ လံာ် brother တဖျၢၣ်, ဘျီဒုးလၢအပူၤန့ၣ်အိၣ်ဒီးတိၢ်, ဘျီဒုး နမ့ၢ်သံကွၢ်ယၤန့ၣ် ယလိၣ်ဘၣ်တိၢ်တခါန့ၣ် ယလိၣ်ဘၣ်စ့ဒၣ်န့ၣ် ယတလိၣ်ဘၣ်ဘၣ် ယတၢ်အိၣ်, ဒီးဘၣ်သ့ၣ်သ့ၣ်လၢ အဝဲသ့ၣ်န့ၣ်ကလိၣ်ဘၣ်အဝဲဒိၣ်န့ၢ်ဒံးယၤဘၣ်ဖုးဒံး, ဒီးအဝဲယူာ်ဃီလၢယအိၣ်, ဒီး ယယူာ်အီၤစု ဒီးယတူၢ်လိာ်အတၢ်, ဒီးဖဲအဝဲသ့ၣ်ဟ့ၣ်ယၤအခါန့ၣ်န့ၣ် အတဘၣ်ဆိကမိၣ်လၢအဟ့ၣ်ယၤဘၣ်. အတဟ့ၣ်ယၤဘၣ်, အဝဲဟ့ၣ်ဝဲဒၣ်ကစၢ်ယွၤ, အဝဲ honor ဝဲဒၣ်ကစၢ်ယွၤ, ကစၢ်ယွၤတၢ်မၢဖိ, အဝဲဟ့ၣ်လၢကစၢ်ယွၤ, ဒီးယဲနာ်က့ဖဲယဟံးလၢအအိၣ်အခါန့ၣ် ယဘၣ်ဆီၣ်လီၤယသး, တမ့ၢ်လၢယဟံးလၢအအိၣ်ယဲဘၣ်, ယဟံးဝဲဒၣ်လၢ ယတူၢ်လိာ်ဝဲဒၣ်လၢကစၢ်ယွၤအအိၣ်, အဝဲဟ့ၣ် ခီပညီအီၤဒီးယၤန့ၣ်န့ၣ် တၢ်ထီၣ်ဒ့ထီၣ်ကမၢ်လိာ်သးတအိၣ်ဘၣ်. ဒီးဘၣ်မနုၤဃိလၢယဘၣ်တူၢ်လိာ်အတၢ်ဟ့ၣ်လဲၣ်န့ၣ်န့ၣ်, ဒ်သိးလၢ အဝဲသ့ၣ်အဂီၢ်လီၤ. အဝဲသ့ၣ်ကဖှံလီၤဘၣ်တၢ်ကဟ့ၣ်ဘၣ်တၢ်ဒ်သိးလၢ ကစၢ်ယွၤဆိၣ်ဂ့ၤအါထီၣ်ကန့ၢ်အဂီၢ် ဒ်သိးလၢကကူးဘၣ်က့ၤတၢ် အဃိန့ၣ် ယဟ့ၣ်, အဃိန့ၣ် ယဟံးလၢအအိၣ်, နမ့ၢ်သံကွၢ်လၢယလိၣ်ဘၣ်ယတလိၣ်ဘၣ်ဘၣ်, ယဟံးလၢအအိၣ်, လၢယလဲၤ ဟ့ၣ်လီၤဂာ်ဒီးလၢအဂၤတတီၤဒီး တၢ်လိၣ်လၢအဂၤလၢလဲၤဖှံလီၤဒီးတၢ်လိၣ်လၢအဂၤတတီၤဒီး, အဃိန့ၣ် ဒီးဖဲမဟါပလဲၤလၢဝ့ၢ်, ဖဲဝ့ၢ် Thunder Bay ဒီးတံၤအိၣ်တဂၤ, တချုးယဟဲက့ၤဒီးအဝဲ ယူာ်အီၤလံာ် brother တဖျၢၣ်လၢယအိၣ်, ဒီးယတဲအ့ တံၤတလိၣ်ဘၣ် ဘၣ်ဆၣ်ဒီး ယဟဲပၢၢ်ထီၣ်ယသးလၢအီၤတံၤတဂၤအံၤန့ၣ် အဝဲ ကစၢ်ယွၤမၤတၢ်လၢအပူၤလၢသးပူၤ, သးတဖျၢၣ်န့ၣ်အိၣ် ဟဲပၢၢ်ထီၣ်လီၤ တလိၣ်လၢပှၤဘၣ်လဲၤဃ့ကညးအီၤ တလိၣ်လၢပှၤဘၣ် ဒုးသ့ၣ်ညါအီၤ, ဒုးသ့ၣ်နီၣ်ထီၣ်အီၤ, တမ့ၢ်ယၤန့ၣ်ဘၣ် အကဲတၢ်လၢ ဟဲပၢၢ်ထီၣ်လၢသးပူၤ, ဒီး အီၤတံၤတဂၤအံၤ အဝဲခီပညီအဝဲန့ၣ် အသးအိၣ်လၢကဘၣ်ဟ့ၣ်န့ၣ် ကဘၣ်ဟ့ၣ်ဝဲလီၤ. ဒီးမ့ၢ်တဟ့ၣ်ဘၣ်န့ၣ်န့ၣ် အတူၢ်ဘၣ်ဝဲတလၢထီၣ်ပှဲၤထီၣ်ဘၣ်. ဒီးယတူၢ်လိာ်, ယတူၢ်လိာ်လၢအအိၣ်, ဒီး ဒ်သိးလၢအဝဲနာ်က့ ကဒိးန့ၢ်ဘၣ်တၢ်ဆိၣ်ဂ့ၤအါထီၣ်, ဒီးကလဲၤခီဖျိဘၣ် ကစၢ်ယွၤအဘျုးအဖှိၣ်အါထီၣ်လၢအတၢ်အိၣ်မူပူၤ. အန့ၣ်ဟ့ၣ်မ့ၢ်ဒၣ်တၢ်ဒိတၢ်တဲာ်တခါခံခါ. Okay, လံာ်စီဆှံလီၢ်ခံတၢ်ကတိၤဖဲ 2 ကရံၣ်သူး ခိၣ် 9 ဆၢဖိ 6 တုၤလၢ 7, အရ့ဒိၣ်ကတၢၢ်ဘၣ်ကနၣ်တုၤဖဲကတၢၢ်ဖဲ 2 ကရံၣ်သူး ခိၣ် 9 ဆၢဖိ 6 တုၤလၢ 7, သ့ၣ်နီၣ်ထီၣ်သုဝဲ ပှၤလၢအဖှံတၢ်ချံစှၤဖျၢၣ်န့ၣ် ကကူးဘၣ်တၢ်စှၤ, မ့မ့ၢ်ပှၤလၢအဖှံတၢ်ချံအါဖျၢၣ် ကကူးဘၣ်တၢ်အါအါဂီၢ်ဂီၢ်န့ၣ်လီၤ. လၢတၢ်န့ၣ်အဃိ ပှၤတဂၤဘၣ်တဂၤကြၢးဟ့ၣ်တၢ် ဒ်အပာ်လီၤတ့ၢ်လံအသးအသိး, တမ့ၢ်တၢ်လၢအသးအုးအပူၤ, မ့တမ့ၢ်တၢ်လၢအသ့ၣ်ညါအမူအဒါအဃိဘၣ်, အဂ့ၢ်ဒ်အံၤ, ယွၤအဲၣ်ပှၤတဂၤလၢအဟ့ၣ်တၢ်လၢတၢ်သးခုအပူၤန့ၣ်လီၤ. ဖဲအံၤသရၣ်ပီလူး ထိၣ်သတြီၤဝဲဒၣ်လၢ တၢ်ဟ့ၣ်နီၤ လၢဘၣ်ဃးဒီးတၢ်ဖှံလီၤ, တၢ်သူၣ်အီၣ်ဖျးအီၣ်နီၤ, ပှၤကိးဂၤဒဲးနၢ်ပၢၢ်လီၤ. နဖှံလီၤတၢ်ချံအဖျၢၣ်စှၤဒီး မ့ၢ်ထီၣ်နက့ၤကူးဘၣ်အံၤစှၤ, နဖှံလီၤတၢ်ချံအဖျၢၣ်အါဒီး နက့ၤကူးဘၣ်အံၤအါ, ဘၣ်ဃးဒီးပှၤမၤ ဒ်သိးပှၤမၤစံာ်ဖိန့ၣ်, ဘၣ်ဆၣ်ဒီးတၢ်လၢပှၤမၤစံာ်ဖိ ပှၤသူၣ်အီၣ်ဖျးအီၣ်တၢ်န့ၣ် အဝဲဒၣ်ယအဲၣ်ဒိးမၢန pay attention နကွၢ်ထံဘၣ်ပှၤတဒူၣ်အံၤန့ၣ် အအိၣ်ဟးလၢကါကျဲခိၣ်လၢဖှံလီၤတၢ်ချံ ဟးဖှံလီၤနါစိၤမူသူတၢ်ချံလၢလဲၤန့ၣ်အိၣ်ယၤ, တအိၣ်ဘၣ်နီၤ, နလဲၤဖှံလီၤတၢ်ဒူၣ်န့ၣ်န့ၣ် တမဲထီၣ်ဘၣ်, မ့မ့ၢ်လၢမဲတပီၢ်ဂ့ၤဧါဘၣ်, အဝဲဖှံလီၤလၢတၢ်လီၤလးဘၣ် လၢဟီၣ်ခိၣ်ညၣ်ထ့အလီၢ်, လၢအိၣ်ဒီးထံဧါ အိၣ်ဒီးကပံာ်ဧါ အိၣ်ဒီး တၢ်လီၢ်လၢအမဲဂ့ၤလီၤ ပှၤလၢအသူၣ်အီၣ်ဖျးအီၣ် ဒီး တၢ်လၢပှၤမၤစံာ်ဖိန့ၣ် ဖဲအသူၣ်လီၤတၢ်ဟါန့ၣ် ဖဲအဖှံလီၤတၢ်ချံဟါန့ၣ်နီၤ ပလဲၤဟး Thunder Bay မဟါန့ၣ် ညါဒီးတံၤသူၣ်လီၤဝဲဒၣ် ဒ်သၣ်သူၣ်လီၤဝဲဒၣ် သကိးသၣ် မိၢ်အံၤသၣ် လၢအဝဲသူၣ်လီၤဝဲဆၢကတီၢ်ခါန့ၣ်န့ၣ် အအိၣ်မူလၢတၢ်နာ်လံ တၢ်ဝဲန့ၣ်, ဘၣ်မနုၤဃိလဲၣ်, အနာ်ပာ်စၢၤဝဲလံ, အတထံၣ်ဝဲဒံးဘၣ်န့ၣ် အနာ်ပာ်စၢၤဝဲလံ ကဒီး 2 လါ 3 လါန့ၣ်န့ၣ် အကဟဲမဲထီၣ်လီၤ. အကက့ၤဒဲးဘၣ်ဝဲ အကက့ၤကူးဘၣ်ဝဲလီၤ. မိၢ်အံၤသၣ်န့ၣ် ကက့ၤဒဲးဘၣ်ဝဲ, ဒ်သၣ်မတၤကက့ၤဒဲးဘၣ်ဝဲ, အဖှံလီၤခါ ဖှံလီၤတကဲလီၤ. နာ်န့ၣ် အနာ်ပာ်စၢၤလံ, အတထံၣ်ဝဲဒံးဘၣ်ခဲခဲအံၤ, နာ်က့အနာ်ပာ်စၢၤဝဲ ထံၣ်ကၠိပာ်စၢၤဝဲလံ, လၢကဒီး 2 လါ 3 လါတီၢ်ပူၤန့ၣ်န့ၣ် ကအိၣ်ပှဲၤဝဲဒၣ်စလိၤန့ၣ်န့ၣ်, လူခ့သၣ်ဒ်သၣ်မတၤန့ၣ်, လၢကက့ၤဒဲးဝဲ. အဃိန့ၣ် တၢ်န့ၣ်န့ၣ် ပဘၣ်ဖှံလီၤလၢတၢ်နာ်ယံၤန့ၣ်, ပနာ်အီၤလၢပကဒဲးဘၣ်, ဒီးခံပဟးဖှံလီၤမူသူန့ၣ်ဘၣ်, ဟးဖှံလီၤလၢကၢ်ကျဲခိၣ်လဲၤပလဲၤဖှံလီၤ, နဖှံလီၤကၢ်ကျဲဘံလၢမ့ၢ်ခိၣ်မဲဝဲလဲၣ်, နဘၣ်ဖှံလီၤလၢဟီၣ်ခိၣ်ညါထံအလီၢ်, အဃိန့ၣ် နတၢ်နဟ့ၣ်ဝဲဒၣ် လၢအကျါတမံၤလၢမ့ၢ်ဝဲဒၣ်စ့ကျိၣ်စ့လၢအိၣ်ဒီးနၤန့ၣ်, နလဲၤဖှံလီၤဖဲလဲၣ်န့ၣ်န့ၣ် အလီၢ်ကဘၣ်ဘၣ်စ့ၢ်ကီး အဘၣ်မ့ၢ်တၢ်လီၢ်လၢ ဟီၣ်ခိၣ်ညါထံအလီၢ်အဃိန့ၣ် အရ့ဒိၣ်မးလၢ လီၤဆီဒၣ်လၢတၢ်အိၣ်ဖှိၣ် တတီၤတတီၤတတီၤ ကစဲးဖှံလီၤ ကစဲးသူဂၤဒီးတိၢ်မၤဘူၣ်အကျိၤအကျဲကလဲၣ်ကလဲၣ်ကလဲၣ်န့ၣ် အရ့ဒိၣ်စ့ၢ်ကီးလီၤ. အဝဲန့ၣ်ဘၣ်မနုၤဃိလဲၣ် လၢ တၢ်အိၣ်ဖှိၣ်ဖိန့ၣ်ဟဲစိာ်တိၢ်မၤဘူၣ်ဖဲန့ၣ်, အဃိန့ၣ် တၢ်တခါအံၤကဘၣ်မ့ၢ်တၢ်လၢ ဃ့လၢယွၤသးစီဆှံကဒုးပၢၢ်ထီၣ်လၢပသးပူၤနီၤ, ဘျီဒုန့ၣ် ပတဘၣ်ဟ့ၣ်လၢတၢ်သးအုးထွဲအပူၤဘၣ်, ကဘၣ်အိၣ်ပာ်စၢၤလၢပသးပူၤလံ, ပကဟ့ၣ်ထဲလဲၣ် ပကဟ့ၣ်ကလဲၣ်နီၤ အိၣ်ပာ်စၢၤလၢပသးပူၤလံ, တဘၣ်မ့ၢ်ဟဲတုၤလၢဒုးဘုးကရီလၢဖျီၣ်ဂံၢ်ထီၣ်ဝံၤန့ၣ် တမ့ၢ်ဘၣ်, တဘၣ်ဟ့ၣ်လၢတၢ်သးအုးပူၤကဘၣ်, တဘၣ်ဟ့ၣ်လၢ ဟ့ၣ်သိးလီၤမူဒါကန့ၣ် တမ့ၢ်ယံၤဘၣ်. ကစၢ်ယွၤအဲၣ်ဝဲဒၣ်ပှၤလၢဟ့ၣ်တၢ်လၢအိၣ်ပာ်စၢၤလၢအသးပူၤလံ ယကဟ့ၣ်နီၤ, ဘျီဒုန့ၣ် ဟ့ၣ်တၢ်လၢပှဲၤဒီးတၢ်သးခု, မ့ၢ်တဟ့ၣ်ဘၣ်န့ၣ်အိၣ်တကဲဘၣ်, မ့ၢ်ဟ့ၣ်မးလၢ တူၢ်ဘၣ်မုာ်ထီၣ်အံၤ, မ့ၢ်တဟ့ၣ်ဘၣ်န့ၣ်တူၢ်ဘၣ်လီၤဘၣ်, တၢ်တံၢ်တၢ်ဒံးတခါနၤ, မ့ၢ်ဟ့ၣ်မးန့ၣ် တူၢ်ဘၣ်မုာ် ဟ့ၣ်လၢတၢ်သူၣ်ဖှံသးညီ ကစၢ်ယွၤအဲၣ်ပှၤဟ့ၣ်န့ၣ်, တဘၣ်ဟ့ၣ်လၢမူဒါလဲၤတုၤဘုးကရီ လၢဖျီၣ်ဂံၢ်ထီၣ်မတၤကန့ၣ်ဘၣ်, အိၣ်ပာ်စၢၤလၢသးပူၤ ပတီၢ်ပာ်စၢၤလံ, ဒီးတဘျီဃီကစၢ်ယွၤကမၤတၢ်လၢနသးပူၤက့ လၢဘၣ်ဟ့ၣ်တၢ်ဖဲန့ၣ် ဖှံလီၤတၢ်ဖဲန့ၣ် ဖဲန့ၣ် ဖဲန့ၣ်, ဒီးနကဟဲလၢတၢ်အိၣ်ဖှိၣ်ပူၤန့ၣ် ကတီၢ်ပာ်စၢၤ တိၢ်မၤဘူၣ်အိၣ်ပာ်စၢၤလၢနသးပူၤ တနွံညါအံၤန့ၣ် ယကလဲၤ ကၠီတၢ်ဟ့ၣ်ထဲလဲၣ် ထဲလဲၣ် ထဲလဲၣ်, တၢ်လၢတၢ်အဲၣ်န့ၣ် ပိာ်ထွဲအခံလၢတၢ်ဟ့ၣ်, ကစၢ်ယွၤအဲၣ်ပှၤဟီၣ်ခိၣ်ဖိဟ့ၣ်လီၤအဖိခွါ, တၢ်လၢတၢ်အဲၣ်န့ၣ်န့ၣ် အအိၣ်ဒီး action ပိာ်ထွဲဒီး အဝဲဒၣ် action, ပှၤတဂၤလၢမ့ၢ်တဲ ယအဲၣ်နၤ ယအဲၣ်နၤ ယအဲၣ်နၤန့ၣ် ယအဲၣ်တၢ်န့ၣ် ပှၤတၢ်အိၣ်ဖှိၣ်ဖိမ့ၢ်ဆိးက့တဂၤ လဲၤအိၣ်သကိးမ့ၢ်တတုၤနီတဘျီဘၣ်ဒီး ဘၣ်ဆၣ်အီသံကွၢ်လံ မ့ၢ်ယတၢ်အဲၣ်ဂၤအံၤ အကဲတၢ်အဲၣ်ဒ်သိးကစၢ်ယွၤတၢ်အဲၣ်ယၤ, ဘၣ်မနုၤဃိလဲၣ် တၢ်အဲၣ်ဒ်သိးကစၢ်ယွၤတၢ်အဲၣ်န့ၣ် အိၣ်ဒီး action အိၣ်ဒီးတၢ်လူၤမၤပိာ်ထွဲ, ကစၢ်ယွၤတၢ်အဲၣ်ပှၤဟီၣ်ခိၣ်ဖိ လူၤမၤပိာ်ထွဲဒ်သိးလီၤ ဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်, နၤယၤပတဲပအဲၣ်ကစၢ်ယွၤ အိၣ်ဒီးတၢ်လူၤပိာ်ထွဲမတၤလီၤ. အဃိန့ၣ်န့ၣ် က့ၤကျၢၢ်တံၢ်ဒၣ်လၢ ပကဘၣ်အိၣ်မူလၢတၢ်နာ်, ဒီးတၢ်နာ် ပ exercise ဝဲဒၣ်တၢ်နာ် လၢကျဲလၢအကျါတဘိန့ၣ် မ့ၢ်ဝဲဒၣ်တၢ်ဟ့ၣ်, တဂီၤညါတဲဘၣ်ပှဲၤပှဲၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.